ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ဖံးပူၤညၣ်တံၢ်ဖိဒိၣ်ကၢ်လံၤသ့ၣ်တဖၣ်ကိးဒံကိးဂၤ ယဲၢ်ထီၣ်တၢ်ခါမ့ၢ်လၢာ်ဒံးဧါနၤ, သရၣ်သမါဒီပုၢ်ဖိဝဲၢ်ဖိဒံးနီၤ, တနၤညါအံၤန့ၣ်ဒုး ယဆိကမိၣ်သးကဲတၢ်ဆၢကတီၢ်ဂ့ၤလီၤ, ပသုးခိၣ်အဲၣ်စ့ဝါ အဝဲဒၣ်အိၣ်လၢယကပၤ တၢ်တဂၤအံၤဒုးတမ့ၢ်အတူၢ်ဘၣ်, အနီၢ်ကစၢ်ဒီတဂၤလီၤ. အဃိသတးန့ၣ်ဒီး တၢ်ခွဲးတၢ်ယာ်တၢ်ဆၢကတီၢ်ဒ်အံၤအိၣ်တအါဘၣ်နီၤ လၢပကထံၣ်လိာ်ဘၣ်သးနီၤ အါတၢ်တၢ်တက့ၢ်ဒီး အဝဲအိၣ်ဒီး အတၢ်ဖံးတၢ်မၤသ့ၣ်တဖၣ် လၢပတထံၣ်ဘၣ်အီၤညီညီဘၣ်. အဃိသတးတနံၤညါအံၤဒီး မ့ၢ်တဲလၢပှၤခရံာ်ဖိတၢ်တဲဒီး တၢ်ဆိၣ်ဂ့ၤဆိၣ်ဝါလီၤ. ပထံၣ်ဘၣ်ဒီးပသုးခိၣ်န့ၣ်လီၤ. ယဆိကမိၣ်သးလၢထံၣ်လိာ်သးဒီးပသုးခိၣ်တၢ်ဂ့ၢ်တၢ်ကျိၤန့ၣ် ကမ့ၢ်ဝဲဒၣ်တၢ်တကဒိၣ်အံၤ အဂ့ၢ်အကျိၤန့ၣ်လီၤ. မ့မ့ၢ်ပှၤမံၤပှၤသၣ်လၢအမၤစၢၤတၢ်န့ၣ်ဒီး အအိၣ်ဒုးအိၣ်တဘျုးဂၤညါ, ယဆိကမိၣ်ယကဖးဖျါထီၣ်ကွၢ်တဘျီကဒီး, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်မ့ၢ်တအိၣ်ဘၣ်န့ၣ်ဒုး ပတန့ၢ်ဘၣ်တၢ်ဖံးစၢၤမၤစၢၤဘၣ် တဲညီလိၤလိၤ, ပကပာ်ဖျါထီၣ်ဆိပှၤလၢအတိခိၣ်တဂၤန့ၣ်နီၤ, အဝဲအံၤကဲဝဲဒၣ် ပှၤလၢအတီခိၣ်ရိၣ်မဲလဲၤလဲၤလီၤ. တိခိၣ်တဂၤန့ၣ် ကိးဝဲဒၣ်မံၤလၢတၢ်ထူ ဒီးတံၤသကိးသ့ၣ်တဖၣ် အဝဲအိၣ်လၢ Amarillo, Texas ကီၢ်အမဲရကၤ, မၤစၢၤဝဲဒၣ်တမၢလၢက့အမဲရကၤနီၤ. ခံဂၤတဂၤန့ၣ် စီၤလၤအၢ ဒီးအသကိး အဝဲအိၣ်လၢ Minnesota ကီၢ်အမဲရကၤ မၤစၢၤဝဲဒၣ်တမၢဒီးနွံပီၢ်, သၢဂၤတဂၤန့ၣ် စီၤဒံၣ်စိၤဒီးအသကိး မၤစၢၤဝဲဒၣ်တမၢခွံပီၢ် 30, အအံၤတဂၤန့ၣ် အိၣ်ဝဲဒၣ်လၢ Huron, South Dakota ကီၢ်အမဲရကၤ, လွံၢ်ဂၤတဂၤန့ၣ် သးပှၢ်ဒီးအသကိးသ့ၣ်တဖၣ်, ယဆိကမိၣ်သးကမ့ၢ်ပှၤသူၣ်က့သးပှၢ် ပာ်ဖှိၣ်ထီၣ်သးဒီးအသကိးသ့ၣ်တဖၣ် မၤစၢၤဝဲဒၣ်ဃုပီၢ် 20, အအံၤတဒူၣ်န့ၣ် အိၣ်ဝဲဒၣ်လၢ Syracuse လၢ New York ကီၢ်အမဲရကၤ, ဆူမဲာ်ညါယဲၢ်ဒူၣ်တဒူၣ်န့ၣ် တၢ်တဒူၣ်အံၤကဲဝဲဒၣ် တပာ်ဖျါပှၤတီခိၣ်ရိၣ်မဲအမံၤလၢၤဘၣ်, အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်လၢ Aberdeen လၢ South Dakota ကီၢ်အမဲရကၤ မၤစၢၤဝဲဒၣ်ဃုမၢယဲၢ်ပီၢ်, ဝံၤဘျီန့ၣ် ဃုဒူၣ်တဒူၣ်န့ၣ် သးစၢ် ဒီးမုၢ်ဂၢ်ဖါတံၢ်, တၢ်တဒူၣ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ်ဃုမၢခံပီၢ်ဒီး 70, ဝံၤဘျီန့ၣ် နီၣ်ဂံၢ်နွံန့ၣ် ဘီမုၢ်ထူဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Pinot, Minnesota ကီၢ်အမဲရကၤ မၤစၢၤဝဲဒၣ်တမၢဒီးတပီၢ်, နီၣ်ဂံၢ်ဃိးန့ၣ် ဖီခ့လ့ အိၣ်လၢ Benson, Minnesota ကီၢ်အမဲရကၤ မၤစၢၤဝဲဒၣ်တပီၢ်, နီၣ်ဂံၢ်ခွံန့ၣ် ဖီနၢမူ အိၣ်လၢ Benson စ့ၢ်ကီး Minnesota ကီၢ်အမဲရကၤ မၤစၢၤဝဲဒၣ်တပီၢ်စ့ၢ်ကီး ဒီးအကတၢၢ်တဂၤ နီၣ်ဂံၢ် 10 လ့ကၠၢ ဒီးအသကိးသ့ၣ်တဖၣ် မၤစၢၤဝဲဒၣ်သၢပီၢ် အအံၤတဒူၣ်အံၤအိၣ်လၢ Appletown, Minnesota ကီၢ်အမဲရကၤန့ၣ်လီၤ. ကျိၣ်စ့သ့ၣ်တဖၣ်န့ၣ်ဒီး န့ၢ်ဝဲဒၣ်ခဲလၢာ်န့ၣ် ဃုကလီဘျဲၣ်, အဘျဲၣ်တခါန့ၣ်ဒီး အဝဲဒၣ် အဝဲသရၣ်သီခါ စီၤသီခါ အဝဲဒၣ် နဲၣ်လီၤက့ၤဝဲဒၣ်လၢန့ၣ်တကျိၤလၢအံၤတကျိၤန့ၣ်ဒီး အခီပညီန့ၣ် စ့န့ၣ် မ့ၢ်ယဟ့ၣ်လီၤဝဲဒၣ် ပသုးခိၣ်အဲၣ်စ့ဝါထဲအကျၢၢ်တခါ ဃုကလီတီတီန့ၣ်လီၤ. ဃုကလီတီတီန့ၣ်ဒီး ခီပညီတကဒိၣ်န့ၣ် တကလီဒီးကဘၣ်အိၣ်ဝဲဒၣ်ဃုကဒိၣ်န့ၣ်သုန့ၣ်နီၤ. အဖှံအဖိတဖၣ်နီတဘျီဘၣ် သုးခိၣ်ကွၢ်တၢ် တၢ်ဃုကလီအံၤန့ၣ်ဒုး မ့ၢ်မၤတၢ်တမံၤတမံၤနီၤ အဃိသတးဒီးန့ၣ်ဒီး တကလီ ခံကလီ သၢကလီ လွံၢ်ကလီ ယဲၢ်ကလီ ဒီးဃုကလီနီၤ. ကဲသုးခိၣ် တၢ်တကဒိၣ်န့ၣ်ဒုး ဆိကမိၣ်သးတမ့ၢ်ပှၤဂုၤပှၤဂၤတၢ်လၢၤဘၣ်နီၤ ပှၤမ့ၢ်ဟဲဟ့ၣ်လီၤနၤဒီး ဘၣ်ဟဲဟ့ၣ်လီၤနၤလီၤ. စ့သ့ၣ်တဖၣ်ယဒွးစှၤဘျီလံဘၣ် တပိၢ်နီတဘ့ၣ်ဘၣ် မ့ၢ်ပိၢ်ဒီးယကသုးကနၢဘၣ်ထံၣ်တၢ်တပိၢ်ဘၣ် တၢ်ကွၢ်ကးနီၤ. အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဝဲၢ်သရၣ်သမါ မုၢ်ဂၢ်ဖါတံၢ် တၢ်ဖံးတၢ်ဖုဖိဒိၣ်ကၢ်လံၤသ့ၣ်တဖၣ်လၢ သုအဲၣ်ဘၣ်ပသုးခိၣ်အဲၣ်စ့ဝါ သုဆှၢဃီၤဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်ဒီး အနီၢ်ကီၢ်န့ၣ် တမ့ၢ်တဘျီဘၣ် လၢအပူၤကွံာ်လံတဘျုးဘျီညါလၢ သုအဲၣ်ဘၣ်ပသုးခိၣ်တဂၤအံၤဖးဒိၣ်ညါ အဃိန့ၣ်ဒီး ပစံးဘျုးစံးဖှိၣ်ဘၣ်သုဒိၣ်မး ခါဆူညါန့ၣ်ဒီး ပကဘၣ်အဲၣ်လိာ်သးဒ်တဲညီလိၤလိၤ ပတၢ်ဖံးတၢ်မၤတဝံၤဒံးဘၣ်. အဃိသတးဒီး မ့မ့ၢ်လၢတၢ်တဝီညါဒ်ဒီး ပစံးဘျုးဘၣ်သုဒိၣ်မး လၢသုအဲၣ်ဘၣ်ပသုးခိၣ်အဲၣ်စ့ဝါန့ၣ်လီၤ. မ့မ့ၢ်လၢတခီညါဒ်ဆိကမိၣ်ပဘၣ်မၢက့ၤပသုးခိၣ်အနီၢ်ကစၢ်ဒၣ်ဝဲ ကကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်နီတနီၤစ့ၢ်ကီးန့ၣ်လီၤ. မ့ၢ်မ့ၢ် တၢ်ဘျုးနီၤ လၢ မိၢ်ပၢ်ဖံဖုလၢထံချၢကီၢ်ချၢ ပဒီပုၢ်ဒီဝဲၢ်အါဒံအါဂၤ ဒ်သိးလၢတၢ်ဟ့ၣ်ဂံၢ်ဘါဖီခိၣ် ဒ်သိးတၢ်တိစၢၤမၤစၢၤ ဒ်သိးလၢကိးဘျီကိးဘျီဒီး ပမ့ၢ်တဲဒ်ဒီး စးထီၣ်လၢတၢ်တနံၣ်ဘျဲၣ်ခံနံၣ် ဘူးထီၣ်လၢသၢနံၣ်အဆၢကတီၢ်လံမ့ၢ်နီၤ. ဒီပုၢ်ဒီဝဲၢ်ဒ်သိးလၢ မိၢ်ပၢ်ဖံဖုကိးဒံကိးဒဲး ဒ်သိးလၢပမၤတၢ်လၢထံတပျ့ကီၢ်တပျ့လၢပဝၤကညီ တၢ်ထူၣ်ဖျဲးကျဲဖီခိၣ်ဒီး ဟ့ၣ်ဂံၢ်ဘါဝဲလၢဆီၣ်ထွဲမၤစၢၤဝဲဒီး ပစံးဘျုးစံးဖှိၣ်ဘၣ်ဒိၣ်မး. အဝဲ ကိးဒဲးတၢ်ဘျုး မ့ၢ် သုးခိၣ်တဂၤတဲတဘျ့ဘၣ် ဒီးဘၣ်ဆၣ်သနာ်က့ တဘၣ်တၢ်နီတမံၤဘၣ် ပနၢ်ပၢၢ်လိာ်သးသ့လီၤ. တၢ်လၢပှၤကညီတဂၤဒီတဂၤန့ၣ် အတၢ်သ့တၢ်ဘၣ်တဒ်သိးဘၣ်. အဝဲဒၣ်မ့ၢ်ပှၤလၢဒုးယၤတကပၤန့ၣ်ဒုး အဝဲတအိၣ်လၢပှၤလီၢ်ခံက့ဘၣ်. မ့မ့ၢ်ယဲတၢ်ခီယတဲတၢ်သ့ဒီး မ့မ့ၢ်လၢဒုးယၤတပၤခီယမၤသ့ယဘၣ်, နမ့ၢ်ယယီၤထီၣ်ကျိယလဲၤလၢပယီၤအိၣ်တယုၢ်တမၤဘၣ်, ယမၤလၢယကစၢ် အတၢ်သ့တၢ်ဘၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်ပသုးခိၣ်အဲၣ်စ့ဝါ အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ် ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ် စှၤထံၣ်စှၤမီန့ၣ်လီၤ. မ့မ့ၢ်တၢ်ဂီၤမူတကုာ်ညါအံၤဒီး ပဒုးကွၢ်က့ၤ ကဲဝဲဒၣ်တၢ်အုၣ်သးလၢကျိၣ်စ့လၢသုဆှၢဃီန့ၣ် ဟဲဟ့ၣ်လီၤန့ၢ်သုဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပကမၤကတၢၢ်က့ၤ ပတၢ်ဂီၤမူတကုာ်ညါတကဲအံၤလီၤ. တၢ်ဘျုး မ့ၢ်တၢ်ဘျုး